Hello ဂ့ၤ hello ဂ့ၤ ဒီပုၢ်ဒီဝဲၢ်ကိးဒံကိးဂၤနီၤ, တနံၤညါဒီး ယအိၣ်ဒီး leader တဖျၢၣ်နီၤ လၢပှၤဆှၢဃီၤဆီၣ်ထွဲဝဲဒၣ်လၢသုးက့ခံတကပၤနီၤ လၢတီအူကီၢ်ရ့ၣ်, ဒီးပှၤလၢအမၤစၢၤတၢ်န့ၣ်နီၤ အဝဲဒၣ်အတၢ်ကရၢကရိန့ၣ် ကိးလီၤအမံၤလၢ လီၢ်ယံၤကညီဖိ တၢ်ထိၣ်ဃူမၤသကိးတၢ်ကရၢနီၤ လၢကလီၤဝါကျိာ်န့ၣ် OKCKST နီၤ, ဝံၤဘျီန့ၣ်ဒီး အသုဝဲသ့ၣ်တဖၣ်န့ၣ် အိၣ်ဝဲဒၣ်လၢဝ့ၢ်ဟူရီ လၢ South Dakota ကီၢ်အမဲရကၤနီၤ, အဝဲစ့တခါအံၤန့ၣ် ဆီၣ်ထွဲမၤစၢၤဝဲဒၣ် တီအူကီၢ်ရ့ၣ်သုးက့ခံ ပှၤဘၣ်ကီဘၣ်ခဲ ပှၤဃ့ၢ်တၢ်ဒုးသ့ၣ်တဖၣ်ခဲလၢာ် 105,000 နီၤ, 105,000 ဘၣ်. အဃိသတးဒီးန့ၣ်ဒီး စ့တခါအံၤဆှၢဃီၤဝဲဒၣ်နီၢ်ကီၢ်တသီခံသီလံ ခီဖျိလၢအဝဲဒၣ်ဘၣ်လၢယအိၣ်လၢယတၢ်လဲၤတၢ်က့ၤအဃိန့ၣ်ဒီး ယဟဲဟ့ၣ်လီၤန့ၢ်တချုးဒံးဘၣ်, မ့မ့ၢ်လၢတနံၤညါဒီး ယဟဲဟ့ၣ်လီၤချုးလံ. အဃိသတးဒီးန့ၣ် ပှၤဘၣ်မူဘၣ်ဒါသ့ၣ်တဖၣ် တချုးလၢအဝဲဆှၢဃီၤဒံးဘၣ်နီၤ, ဆဲးကျိးဆဲးကျၢဒီးယၤ ဒီးပတဲတကံၢ်တဲသကိးတၢ် ဝံၤဂ့ၤဂ့ၤဘၣ်ဘၣ်လီၤ. အဃိသတးဒီး ယဆိကမိၣ်လၢသုဝဲသ့ၣ်တဖၣ်ကထံၣ်ဝဲဒၣ် ကသ့ၣ်ညါဝဲဒၣ်နီၤ, တၢ်လိၣ်တၢ်ဆှါသ့ၣ်တဖၣ် အိၣ်ထီၣ်ဝဲဒၣ်လၢသုးက့ခံတကပၤ အဃိသတးဒီးန့ၣ်ဒီး ဆှၢဃီၤဝဲဒၣ်တၢ်မၤစၢၤန့ၣ်လီၤ. ဒီးလၢဆှၢဃီၤတၢ်မၤစၢၤန့ၣ်ဒီး အဝဲသ့ၣ်ညါဝဲဒၣ်စ့ၢ်ကီးနီၤ, လၢမ့မ့ၢ်သုးက့ခံ သုးက့သၢ သုးက့တၢန့ၣ်ဒီး ယလဲၤတတုၤဘၣ်နီၤ. အဃိသတးဒီးန့ၣ်ဒီး အဝဲတဲယၤတဲဝဲဒၣ်လၢဟဲဟ့ၣ်လီၤဒ်သးနီၤ လၢပဒိၣ်စ့စ့အအိၣ်န့ၣ်လီၤ. အဃိသတးဒီးန့ၣ်ဒီး တနံၤညါအံၤ ပဒိၣ်စ့စ့အိၣ်ဒီးယၤလံ, စ့ 105,000 အံၤ ယကအးလီၤက့ၤလၢအဝဲအစုပူၤန့ၣ်လီၤ. Okay, တဟါညါအံၤနီၤ ပဒီပုၢ်ဝဲၢ်သးဒ့ဒိဒဲန့ၣ်နီၤ အဝဲဟဲကိးယၤ ဒီးအဝဲဟဲစိာ်ဃုာ်ဝဲဒၣ်ဒီးတၢ်မၤစၢၤတခါနီၤ, လၢတၢ်မၤစၢၤတခါန့ၣ် ဟဲဝဲဒၣ်လၢပတဲ လီၢ်ယံၤကညီဖိတၢ်ထိၣ်ဃူမၤသကိးတၢ်ကရၢ OKCKST နီၤ, အိၣ်လၢဝ့ၢ် ဟူရီ South Dakota နီၤ, တၢ်မၤစၢၤဝဲအံၤ တဲဝဲဒၣ် ဆှၢလီၤဝဲဒၣ်ဆူ တီအူကီၢ်ရ့ၣ်သုးက့ခံ ပှၤဘၣ်ကီဘၣ်ခဲအဂီၢ်နီၤ, အဃိသတးဒီးစ့ဝဲအံၤနီၤ ယကဆဲးကျိးက့ၤဒီးပတဲလၢတီအူကီၢ်ရ့ၣ် ပှၤဘၣ်မူဘၣ်ဒါနီၤ, ဒီးယကဆှၢလီၤက့ၤလီၤဆူအဝဲသ့ၣ်အအိၣ်ဒီးအဝဲသ့ၣ် ကဆှၢဝဲဆူပှၤဘၣ်မူဘၣ်ဒါတဆီတဆီနီၤ, လၢစ့ကတုၤလီၤဆူပှၤဘၣ်ကီဘၣ်ခဲဖိသ့ၣ်တဖၣ်အအိၣ်နီၤ, အဃိန့ၣ် တၢ်ဂၤန့ၣ် အဲၣ်ဒိးစံးဘျုးဘၣ်ဒၣ်နီၤ ပပှၤကညီဖိအိၣ်လၢလီၢ်ယံၤသ့ၣ်တဖၣ်နီၤ, အဝဲသ့ၣ်တသးပ့ၤနီၣ်ပှၤကလုာ်ဘၣ်, မုၢ်မဆါန့ၣ် သ့ၣ်ညါဘၣ်ပပှၤကလုာ်ဘၣ်ပှၤဆၢၣ်မဲာ်တၢ်ကီတၢ်ခဲ လၢတၢ်ဒုးတၢ်ယၤမ့ၢ်ဂ့ၤ, တကးဒံးဘၣ်လၢမူခိၣ်ကလုာ်သးဝးထံဒိၣ်ကအိၣ်ယၤလၢကဘၣ်ကွၢ်ဆၢၣ်မဲာ်ဝဲ အိၣ်ကလုာ်ကလုာ်အဃိသတးဒီးနီၤ, အဃိသတးဒီးပပှၤကလုာ် ကညီဖိအိၣ်လၢထံဝံၤကီၢ်ဝံၤသ့ၣ်တဖၣ် အဝဲသ့ၣ် တသးပ့ၤနီၣ်ပှၤကလုာ်ဘၣ် ထိၣ်ဃူထိၣ်ဖိးလိာ်သးဒီးဆှၢဃီၤက့ၤတၢ်မၤစၢၤသ့ၣ်တဖၣ်အံၤအဃိသတးဒီး ပသးခုစံးဘျုးဘၣ်အဝဲသ့ၣ်ဒိၣ်မးန့ၣ်လီၤနီၤ. ဟ့ၣ်တၢ်န့ၣ်ဘၣ်ဆိၣ်ဂ့ၤအါန့ၢ်ဒံးတၢ်အသိးနီၤ, အဝဲသ့ၣ်ကဘၣ်ဆိၣ်ဂ့ၤဆိၣ်ဝါ အဝဲန့ၣ်ဒီး တလါညါအံၤဒ်မ့ၢ်ဝဲခရံာ်အိၣ်ဖျဲၣ်အနံၣ်ထီၣ်သီအသိးဒီး ပဆၢဂ့ၤဆၢဝါဘၣ် ပကညီဖိ လၢထိၣ်ဃူထိၣ်ဖိးမတၤလဲၣ်, ကညီဖိတၢ်ထိၣ်ဃူထိၣ်ဖိးကရၢနီၤ, ပှၤမၤသကိးတၢ် ပှၤဘၣ်မူဘၣ်ဒါဃုာ်ဒီးပှၤမၤသကိးတၢ်ဖိကိးဂၤနီၤ, တၢ်ဆိၣ်ဂ့ၤဆိၣ်ဝါကလီၤဘၣ်လၢအဝဲသ့ၣ်ဒီးထူထူတီတီန့ၣ် မ့ၢ်တၢ်ကတိၤဆၢဂ့ၤဆၢဝါလၢပတီအူကီၢ်ရ့ၣ်နီၤ, ခၢၣ်စးလၢမုၢ်တဟါညါအံၤန့ၣ်လီၤ. တၢ်ဘျုး မ့ၢ်အဝဲန့ၣ်မ့ၢ်ဝဲဒၣ် ပကၠီစ့စ့, ယကိးလၢကၠီစ့စ့လီၤ. အဃိသတးဒီးန့ၣ်ဒီး အတၢ်ကတိၤ စံးဘျုးက့ၤဝဲဒၣ်လၢတီအူကီၢ်ရ့ၣ်အခၢၣ်စးန့ၣ်လီၤ. မ့ၢ်တၢ်စံးဘျုးစံးဖှိၣ် မ့ၢ်တၢ်ဆၢဂ့ၤဆၢဝါလၢအလၢပှဲၤဒိၣ်မးန့ၣ်လီၤ. တဟါညါဒီးဘၣ်စံးဘျုးဘၣ်နၤစ့ၢ်ကီးနီၤ, လၢန့ၣ်ယတၢ်ဆၢကတီၢ် ယသ့ၣ်ညါလၢနဲဒၣ်နတၢ်ဖံးတၢ်မၤအါနီၤ, အဃိသတးဒီးန့ၣ်ဒီး တမၤတံာ်တာ်ညီနၤလၢၤဘၣ်နီၤ, ပစံးဘျုးက့ၤပှၤလၢအမၤစၢၤတၢ် နီၢ်ကီၢ်န့ၣ် ပတၢ်လိၣ်တၢ်ဆှါဒုးအိၣ်ထီဘိလီၤနီၤ, လၢပထံလီၢ်ကီၢ်ပူၤန့ၣ် ယကဆှၢလၢအဝဲသ့ၣ် ယကမၢအဝဲသ့ၣ် အနုာ်ပှၤမူဒါကွဲးက့ၤ လံာ်စံးဘျုးဖိတက့ၢ်စ့ၢ်ကီးမးနီၤ, အဝဲဒၣ်လၢညီနုၢ်အသိးယမၤဒီး ယကွဲးလီၤလံာ်ဖိဒ်သ့ၣ်ညါအဝဲသ့ၣ် ဒီးအဝဲသ့ၣ်စ့ၢ်ကီးကကွဲးဆၢက့ၤလံာ်စံးဘျုးဖိလၢပတဲလၢပဒီပုၢ်ဝဲၢ်ပှၤ ကညီဖိလီၢ်ယံၤန့ၣ်မး ပှၤမၤသကိးတၢ်ကရၢ ကဆှၢအီၤ ယကမၢအဝဲသ့ၣ် လံာ်ဖိတက့ၢ်စ့ၢ်ကီးမးနီၤ. Okay, မ့ၢ်ယဲန့ၣ်ဃီဒီး တၢ်ဂီၤမူတကုညါအံၤ ပကမၤကတၢၢ်သးထဲထဲအံၤလီၤ. တၢ်ဘျုး. တၢ်ဘျုး.